Hello ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ် ကီၢ်ပူၤကီၢ်ချၢနီၤ ကၠီရၣ်မါဖံဖုကိးဒံကိးဒဲးနီၤ သူၣ်ဘီၣ်သးစၢ်နီၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်အဲၣ်တၢ်ကွံ ပှၤကညီမင်္ဂလာညါဆါဒံးဘၣ်နီၤ အဝဲဒၣ်ယအဲၣ်ဒိးတဲ ဟဲလၢတၢ်ခံး လၢတၢ်ခံးကျါဝဲ တမ့ၢ်လၢခါပူၤဘၣ်နီၤ အဝဲဒၣ် ယဟဲဟ့ၣ်ဒုးသ့ၣ်ညါဒီပုၢ်ဝဲၢ်နီၤ ကီၢ်ပူၤကီၢ်ချၢ ကိးဒံကိးဒဲးနီၤ ဘၣ်ဆၣ်လၢ အဲၣ်ဒိးဟဲဃ့တၢ်မၤစၢၤ ဒီးဟါညါ အဲၣ်ဒိးဆူၣ်တီန့ၢ်ပသုးမုၢ်ဒိၣ်အဂီၢ်နီၤ ပကီၢ်သူလ့ၤ KNU, KNLA, KNDO, KNLA, DKBA, DKBA ကၠိပယီၤ BGF, PC နီၤ တၢ်ကရၢကရိကိးဖုဒဲး ဘီၣ်တၢ်စုကဝဲၤကိးဖုဒဲးနီၤ အဝဲဒၣ်ဆူၣ်တီန့ၢ်ပသုးမုၢ်ဒိၣ်အဂီၢ်နီၤ ခါအံၤန့ၣ်နီၤ လၢကီးကရံးနီၤ လၢကီးကရံးန့ၣ် တၢ်ဒုးတၢ်ယၤကဲထီၣ်နီၤ အကိးဝဲဒၣ်လၢ မုၢ်ဆါန့ၣ် ပယီၤလဲၤထီၣ်နီၤ ဖဲတဟါညါအံၤန့ၣ်နီၤ အဝဲတၢ်ဒုးတၢ်ယၤကဲထီၣ်နီၤ ယနၢ်ဟူဝဲဟဲတဲနီၤ တၢ်ဒုးတၢ်ယၤကဲထီၣ်န့ၣ် တၢ်လီၢ်တၢ်ကျဲအီၤဒုးန့ၣ် ကိးဝဲဒၣ် ယဆိကမိၣ်ကဘၣ်ခမဲၣ်ကိလီၤမး အဝဲကၠီန့ၣ် အဝဲကိးပၠးတလီၤန့ၣ်နီၤ အဃိန့ၣ် ယအဲၣ်ဒိးတဲ အခါအံၤခးရုၢ်ရုၢ်လီၤနီၤ ဆိသးန့ၣ် အခါခးရုၢ်ရုၢ်န့ၣ် မ့ၢ်မ့ၢ်လၢပပျၢ်တၢ်ကစီၣ်တသ့ တၢ်မ့ၢ်ဟီဒီး အဝဲဒၣ်ယအဲၣ်ဒိးသ့ၣ်ညါလၢပဒီပုၢ်ဝဲၢ်ကီၢ်ပူၤကီၢ်ချၢဒီး ကအဲၣ်ဒိး ကီၢ်ပူၤကီၢ်ချၢသူၣ်ဘီၣ်သးစၢ် ဖိဒံဖိသၣ်ကိးဒံကိးဒဲး အဲၣ်ဒိး ဆှၢဂ့ၤဘၣ်ပသုးမုၢ်ဒိၣ် ဆူၣ်တီန့ၢ်ပသုးမုၢ်ဒိၣ်နီၤ တဃ့တၢ်မၤစၢၤ ယကဃ့တၢ်မၤစၢၤ ယဃ့ဆူၣ်တီန့ၢ်ပသုးမုၢ်ဒိၣ်အဂီၢ်နီၤ ဝဲ ယဃ့ဆူၣ်တီန့ၢ်ပသုးမုၢ်ဒိၣ်အဂီၢ် ဆူၣ်တီန့ၢ်ပသုးမုၢ်ဒိၣ်အဂီၢ် ကဲဘၣ်လၢကိးဒံကိးဒဲးလၢတက့ၢ်နီၤ အဝဲဒၣ်ပသုးမုၢ်ဒိၣ် န့ၣ်တၢ်မဲာ်ညါန့ၣ်နီၤ ဒ်သိးကပူၤဖျဲးတၢ်ဖှီၣ်တၢ်နး တၢ်ကီတၢ်ခဲ တၢ်ခိၣ်ကၠူကနၣ် ကျိချံပှၤသၣ်ဒီး အဝဲဒၣ်မၤနၢၤဝဲဒၣ်ဝဲဒုၣ်ဒါနီၤ မၤန့ၢ်ကီၢ်သူလ့ၤနီၤ အဝဲဒၣ် ဒုၣ်ဒါဟဲထီၣ်ဒီး ပဘၣ်ခးလီၤနီၤ ပပာ်အိၣ်မူအီၤတသ့ဘၣ်နီၤ ဒုၣ်ဒါ ပပာ်လၢပတကိးတသ့ဘၣ် ပကဘၣ်ပာ်လၢဒုၣ်ဒါလီၤနီၤ ဒီးအမ့ၢ်ခါန့ၣ် ယသ့ၣ်ညါဝဲဒၣ်လၢ ဖိဒံဖိသၣ်နီၤ ဖိဒံဖိသၣ်ဖီၣ်တၢ်စုကဝဲၤကိးဖုဒဲးန့ၣ် ယသ့ၣ်ညါဝဲဒၣ်လၢအသ့ၣ် ဆၢထၢၣ်တၢ်မ့ၢ်တၢ်တီအခါန့ၣ် အါမးနီၤ ဘၣ်ဆၣ်လၢလိၣ်လၢ အဝဲ ခိၣ်နၢ်တၢ်ရဲၣ်တၢ်ကျဲၤ ခိၣ်နၢ်တၢ်ဖံးတၢ်မၤနီၤ ခိၣ်နၢ်တၢ်ကလုၢ်လီၤနီၤ အဃိန့ၣ် တမ့ၢ်လၢယတဲလၢ ခိၣ်နၢ်ဘၣ်တနီၤနီၤန့ၣ် တဟ့ၣ်ဂံၢ်ဟ့ၣ်ဘါဖိဒံဖိသၣ်ဘၣ် တဆီၣ်ထွဲဖိသၣ်ဘၣ်တနီၤန့ၣ်န့ၣ်နီၤ တအဲၣ်ဖိသၣ်ခးတၢ်ဘၣ်အိၣ်နီၤ အဃိန့ၣ် အိၣ်ဒံးနီၤ ဝဲ မ့မ့ၢ်လၢဖိသၣ်ဃီန့ၣ်နီၤ ဒီးကဒဲကဒဲန့ၣ် ဖီၣ်တကိးစုန့ၢ်လံ ဖိဒံဖိသၣ်န့ၣ် ဖီၣ်တကိးစုန့ၢ်လံ မၤတကိးတၢ်မၤန့ၢ်လၢာ်လံနီၤ ဒ်သိးယသ့ၣ်ညါတပၣ်န့ၣ်နီၤ အဝဲဒၣ် အသ့ၣ်ဆၢထၢၣ်တၢ်မ့ၢ်တၢ်တီ ဆၢထၢၣ်ထံကီၢ်ဒီးပှၤကလုာ်အဂီၢ် ဒူဒူတဲာ်တဲာ်ဖျုဖျုနီၤ ဖိဒံဖိသၣ်ဘၣ်န့ၣ် တူၢ်နးသးတူၢ်ဆါသးနီၤ ဒ်သိးဝံၤန့ၢ်ထံကီၢ်တၢ်သဘျ့န့ၣ်ဒုး အသ့ၣ်ဂုာ်ကျဲးစၢးဝဲထီဘိယဲလီၤနီၤ အဃိမ့ၢ်န့ၣ် ခါ မၤဝဲတဲာ်တဲာ်ဖျုဖျုလီၤနီၤ ဒုၣ်ဒါဒ်ပာ်လၢဒုၣ်ဒါလီၤနီၤ လၢခိၣ်နၢ်ဘၣ်တနီၤနီၤန့ၣ် တဟ့ၣ်ဖိဒံဖိသၣ်တၢ်ခွဲးတၢ်ယာ် တဆီၣ်ထွဲဖိဒံဖိသၣ် တဟ့ၣ်ဂံၢ်ဘါဖိသၣ်ဘၣ်န့ၣ်အိၣ်နီၤ မ့ၢ်ဘၣ်လီၤန့ၣ် ဆီၣ်တံၢ်မၤလီၤဘၢပသုးမုၢ်ဒိၣ် ဖိဒံဖိသၣ် တၢ်မၤလၤကပီၤနီၤ အဃိန့ၣ် ဒ်သိးယသ့ၣ်ညါအခါန့ၣ် ယအဲၣ်ဒိးဟ့ၣ်ဒုးသ့ၣ်ညါအခါန့ၣ် ကီးကရံးတၢ်ဒုးတၢ်ယၤဒီး အိၣ်အဃိမ့ၢ်န့ၣ်နီၤ ခါန့ၣ်ခးရုၢ်ရုၢ်လီၤနီၤ ယအဲၣ်ဒိးဃ့ ဒီပုၢ်ဝဲၢ်ဒီးဟဲကနၣ်တၢ် ဟဲကွၢ်တၢ် တၢ်ကစီၣ်တဟါညါနီၤ ယအဲၣ်ဒိး ဆူၣ်တီန့ၢ်ပသုးမုၢ်ဒိၣ်အဂီၢ်နီၤ ကဲဘၣ်လၢကိးဒံကိးဒဲးလၢတက့ၢ်နီၤ ယအဲၣ်ဒိးဟ့ၣ်ဒုးသ့ၣ်ညါပဒီပုၢ်ဝဲၢ်မုၢ်တဟါညါတၢ်ဂ့ၢ် လၢကီးကရံးနီၤ လၢ 2022 လါတဘ့ၣ်ဒီး 26 သီ ဘၣ်ဆၣ်ဒၣ်လၢကီးကရံးကီၢ်ဆၣ်နီၤ ကီးကရံးကီၢ်ဆၣ်ဒီး လၢခမဲၣ်ကိအဖးဖိတပၤ မုၢ်ဆါန့ၣ် ပယီၤလဲၤထီၣ်လၢအဖးဖိမး ယသ့ၣ်ညါ အဃိမ့ၢ်န့ၣ် တၢ်ဒုးတၢ်ယၤကဲထီၣ်လံနီၤ အဝဲ တၢ် ပကတဲဒၣ် အဝဲဟဲထီၣ်တလၢပတၢ်လီၢ်မးနီၤ ဟဲထီၣ်တလၢပတၢ်လီၢ်ဒီး ဒုၣ်ဒါဒီး ပက ကွၢ်ဒိးယၤန့ၣ်တသ့ဘၣ် ဒုၣ်ဒါဘၣ်မၤဒုၣ်ဒါအဃိန့ၣ် တၢ်တိၢ်နီၣ်သး တၢ်တိၢ်နီၣ်သးထံကီၢ်သးအိၣ်န့ၣ် တၢ်ဒုးတၢ်ယၤတၢ်ခးလိာ်သးကဲထီၣ်လံနီၤ ခးကဲထီၣ်လံဒီး ပကဘၣ်သးဒီပုၢ်ဝဲၢ်လၢလိၣ်ဘၣ် ဆီၣ်ထွဲမၤစၢၤ ယတဲထီဘိလီၤနီၤ ယဲဒၣ်ဒီး ကျိအိၣ်မ့ၢ်ဂ့ၤ ကျိမ့ၢ်အိၣ်နာ်က့ တၢ်အီၣ်တၢ်အီမ့ၢ်တအိၣ်နမၤတန့ၢ်ဘၣ်. တၢ်အီၣ်တၢ်အီမ့ၢ်န့ၢ် မ့ၢ်အိၣ်နာ်က့န့ၣ် တၢ်ချံတၢ်သၣ်မ့ၢ်တအိၣ်နမၤတသ့ဘၣ်နီၤ. အဃိမ့ၢ်န့ၣ် အဝဲတၢ်ခဲလၢာ်န့ၣ် ယအဲၣ်ဒိးဟ့ၣ်ဂံၢ်ဘါဒၣ်လၢကမျၢၢ်လီၤမး. တၢ်ခဲလၢာ်န့ၣ် ကမျၢၢ်ဒီးသုး သုးဒီးကမျၢၢ် နဘၣ်ကွၢ်ထံရူၢ်ကီၢ်သဲးတဘ့ၣ်တမ့ၢ် ကသူၣ်အီၣ်ထံကီၢ်တၢ်တဘျ့န့ၣ် ပကဘၣ်သူၣ်အီၣ်ဒီးတၢ်ဖှီၣ်တၢ်နး, တၢ်ဖှီၣ်တၢ်နးမ့ၢ်ဝံၤန့ၣ် ကဟဲဒီးတၢ်မုာ်တၢ်လၤနီၤ. ပပာ်လီၤဖဲအဒိ ဖဲသူၣ်အီၣ်ဟံၣ်တဖျၢၣ်န့ၣ် လီၤလီၤသူၣ်အီၣ်ကဟံၣ်ကန့ၢ်န့ၣ်နီၤ ပကဘၣ်မၤဂုာ်ကျဲးစၢးတၢ်ဖံးတၢ်မၤ ပကဘၣ်စူးကျိၣ်စူးစ့ ဝံၤမးမၤကျိၣ်ဖိစ့ဖိအါမး ပကသူၣ်ထီၣ်ဟံၣ် ပကအိၣ်ဘၣ်လၢဟံၣ်မုာ်မုာ်ခုၣ်ခုၣ်. အဃိန့ၣ် ဒ်သိးပကန့ၢ်ထံကီၢ်တၢ်တဘျ့နာ်က့န့ၣ် ပပှၤကလုာ်တူၢ်နးသး အနံၣ် 72 နံၣ်တီၢ်ပူၤန့ၣ် ပမ့ၢ်က့ၤပှၤဖိၣ်ဃးလၢ ပှၤသးသမူဟ့ၣ်လီၤထံကီၢ်ဒီးပှၤကလုာ်အဂီၢ်တဖၣ်န့ၣ် ပမ့ၢ်က့ၤမၤန့ၢ်ကဒါအမံၤသၣ် ပမ့ၢ်ပှၤဖိၣ်န့ၣ် အါန့ၢ်ပှၤဟ့ၣ်လီၤပှၤသးသမူခါဒံး ကဲနပှၤမၤတၢ်ပၢၢ်ဆၢခါဒံး တၢ်မ့ၢ်နာ်က့သ့ၣ်န့ၣ် ခိၣ်နၢ်ဘၣ်တနီၤနီၤန့ၣ် တၢ်တကဲန့ၣ် အဝဲတက့ၤဆိကမိၣ်ဘၣ် တၢ်စံၣ်စိၤတဲစိၤ တၢ်စံၣ်စိၤတဲစိၤမးတမ့ၢ်လၢၤဘၣ် အခါအံၤနီၢ်ကၢ်လိၤလီၤ. ဖိဒံဖိသၣ်ဟ့ၣ်လီၤသးသမူန့ၣ် အသ့ၣ်တက့ၤကွၢ်န့ၢ်ဖိဒံဖိသၣ်ဂီၢ် အသ့ၣ်ကွၢ်လီၤဖဲအသ့ၣ်ကစၢ်ဂီၢ် မၤအီၣ်ဖဲသ့ၣ်ကစၢ်တၢ်မၤနီၤ. ဘၣ်နီၤနီၤ ခိၣ်နၢ်ဘၣ်နီၤနီၤန့ၣ် ပှၤန့ၢ်တၢ်ခး ဒုးအဖိဒံဖိသၣ်လဲၤခးတၢ်န့ၢ်တၢ်စုကဝဲၤ ကဟံးန့ၢ်ဟ့ၣ်လီၤခိၣ် ဟ့ၣ်လီၤ လၢညါခါန့ၣ်နီၤ မ့ၢ်တဘျီညါဒုး တန့ၢ်လၢၤဘၣ်နီၤ ပတတူၢ်လိာ်လၢၤဘၣ်အဃိန့ၣ် ခါန့ၣ် ထံၣ်ဘၣ်ဝဲဒၣ်လၢပဒီပုၢ်ဝဲၢ်ကီၢ်ပူၤကီၢ်ချၢ နီၢ်ကၠီသရၣ်သမါ ဖံဖုမုၢ်အဖါတံၢ် သူၣ်ဘီၣ်သးစၢ်ဒီး ယူၤကီၢ်သးခဲလၢာ်ခဲဆ့ဒီးနီၤ အဝဲဒၣ်အံၤထံၣ်ဝဲဒၣ်လၢအိၣ်ဃူအိၣ်ဖိး အဲၣ်လိာ်သးကွံလိာ်သး ဆၢထၢၣ်ဝဲတၢ်သူၣ်တဖျၢၣ်ဃီသးတဖျၢၣ်ဃီ ဆၢထၢၣ်ဝဲဒူဒူတဲာ်တဲာ် အဲၣ်လိာ်သးကွံလိာ်သး ဘၣ်ပသူၣ်မုာ်သးမုာ်ဆါမးနီၤ. အဃိန့ၣ် ဆီၣ်ထွဲမၤစၢၤပသုးမုၢ်ဒိၣ်န့ၣ် ပဘၣ်ပသးမုာ်မးနီၤ. အဝဲအဃိမ့ၢ်န့ၣ်နီၤ ယအဲၣ်ဒိးဟ့ၣ်ဒုးသ့ၣ်ညါနီၤ ခံထံၣ်န့ၣ်န့ၣ် ဒ်သိးလၢပဒီပုၢ်ဝဲၢ် ယအဲၣ်ဒိးဟ့ၣ်ဒုးသ့ၣ်ညါပတၢ်အခါတစဲး အဝဲဒၣ်ယထံၣ်ညါဒၣ်လၢပဒီပုၢ်ဝဲၢ်လၢလီၤဖးတၢ်ကရၢကရိတဖၣ်န့ၣ်သ့ၣ်နီၤ ဖိဒံဖိသၣ်လၢလီၤဖးတၢ်ကရၢကရိဘၣ်န့ၣ် ခါန့ၣ် ဟဲက့ၤမၤသကိးတၢ်ဖီၣ်သကိးတၢ်နီၤ ဟဲက့ၤအိၣ်ဃူအိၣ်ဖိး ဘၣ်ပသူၣ်မုာ်သးမုာ်မး ဘၣ်ပသူၣ်ဘဲသးဘဲမးနီၤ. ခံထံၣ်တထံၣ်ညါန့ၣ် ပဒီပုၢ်ဝဲၢ်လၢတဂၤတဂၤန့ၣ်နီၤ အဝဲဒၣ် တဲဆူးတဲဆါသးဂ့ၤနီၤ မ့ၢ်အဃိမ့ၢ်န့ၣ် ပကဘၣ်သူၣ်ထီၣ်ပထံကီၢ်ကီၢ်သူလ့ၤ ပကဘၣ်မၤန့ၢ်ပသုးမုၢ်ဒိၣ် ပသုးမုၢ်ဒိၣ်တဖုဃီနီၤ. အခါန့ၣ် ပထံၣ်ဘၣ်ဒၣ်လၢညါခါန့ၣ်လၢ အမံၤဟူသၣ်ဖျါတပှၢ်တၢၢ်န့ၣ်နီၤ အဝဲဒၣ်ယအဲၣ်ဒိးဟ့ၣ်ဒုးသ့ၣ်ညါပဒီပုၢ်ဝဲၢ်ကိးဒံကိးဒဲးနီၤ လၢညါခါန့ၣ် အမံၤဟူသၣ်ဖျါဝဲဒၣ်လၢပဒီပုၢ်ဝဲၢ်လီၤဖး လၢညါန့ၣ် ပဒီပုၢ်ဝဲၢ်လၢလီၤဖး ပဖု ပကတဲဆိဝဲဒၣ်လၢ ကီအမံၤနီၤ လၢညါန့ၣ် ကီအမံၤသ့ၣ် အဝဲအိၣ်ဝဲဒၣ်လၢ KNU စုပူၤ မ့ၢ်လီၤက့ၤတၢ်လီၤဖးနီၤ မ့ၢ်လီၤဟ့ၣ်လီၤဝဲမံၤလၢကီအမံၤ ကီအမံၤလီၤဒုးတၢ်ယါတၢ်မံၤတဖျၢၣ် ဘၣ်ဆၣ်လၢထံရူၢ်ကီၢ်သဲးဒီဘ့ၣ်န့ၣ် အမံၤဟူသၣ်ဖျါနီၤ ပကၠီလူၤသးထူ ကၠီနံၤထူနီၤ. အခါအံၤန့ၣ် ဘၣ်ဆၣ်ဒၣ်လၢပကၠီကၠီနံၤထူအီၤဒီး တက့ၤလီၤဘၣ်ဒံးဘၣ်နီၤ မ့ၢ်ဘၣ်ဆၣ်လၢပကၠီလူၤသးထူန့ၣ် ဝဲလဲၤအိၣ်နၤလၢထံဂုၤကီၢ်ဂၤ လဲၤအိၣ်လၢထံဂုၤပှၢ်ထံဂုၤကီၢ်ဂၤနာ်က့န့ၣ် အဝဲထံကီၢ်ဒီးပှၤကလုာ် အဝဲအဲၣ်လီၤပှၤပှၤကညီဖိန့ၣ် ခါန့ၣ် အဝဲဟဲက့ၤလီၤဝဲဒၣ်လၢ ပထံရူၢ်ကီၢ်ပူၤနီၤ အဝဲဟဲက့ၤလီၤ ဖီၣ်သကိးဝဲစု ယထံၣ်ဝဲဒၣ်လၢမုၢ်တနံၤအဘၣ်သူၣ်မံသးမံ ယအဲၣ်ဒိးဟ့ၣ်ဒုးသ့ၣ်ညါကဲန့ၣ်နီၤ ယတဃ့တၢ်ခွဲးတၢ်ယာ်လၢကစၢ်ဘၣ်နာ်က့ ယတဲဖျါမး တၢ်ဘၣ်မတၤလဲၣ် ယလိၣ်ဃ့တအိၣ်လဲၣ် တၢ်အဝဲတဲသကိးဒီးအကိာ်မုၢ်နွံနီၤ အဝဲဒၣ်ဖဲတၢ်တသီခံသီ အဝဲဒၣ်ကဲဝဲဒၣ်လၢအသ့ၣ် အခါန့ၣ် လဲၤတၢ်မဲာ်ညါလံမးနီၤ ပကၠီလူၤသးထူဒီးအခါဒီး ယသ့ၣ်ညါဝဲဒၣ်လၢအဝဲ ကၠီဒုမးနီၤ အဝဲလၢညါဒီး အဝဲလဲၤကိးအမံၤကိးအမုာ်လီၤဒီး တၢ်ကရၢကရိဘၣ်ဆဲးခိၣ်ဘၣ်ဆဲးဝဲလၢအခိၣ်နၢ် မၤလီၤမုၢ်လီၤဖးအခိၣ်ဃိ လီၤမုၢ်လီၤဖး ခိၣ်နၢ်ရဲၣ်ကတီၤခိၣ်နၢ်ကွၢ်တဂ့ၤဘၣ် ခိၣ်ဃိကဲတၢ်လီၤမုၢ်လီၤဖး ခံထံၣ်တထံၣ်ဒီး အဝဲက့ၤကဲဝဲဒၣ်လၢပဒီပုၢ်ဝဲၢ်လၢ DKBA တကပၤလီၤသ့ၣ်နီၤ ဒ်သိး လၢပဖုကၠီၤသဲၣ်တဲလီၤ interview သ့ၣ် ပထံၣ်ဝံၤယဲၢ်လံနီၤ အဝဲဒၣ်ပသရၣ်အိၣ်ကွဲး interview ဒီးပဖုကၠီၤသဲၣ် ဖုကၠီၤသဲၣ်တဲနီၤ တၢ်ခဲလၢာ်န့ၣ် လိၣ်ဝဲဒၣ်လၢမိၢ်ပၢ်လီၤနီၤ အဃိန့ၣ် တၢ်လီၤဖးတဖၣ်န့ၣ် ခါန့ၣ် ယထံၣ်ဝဲဒၣ်လၢတၢ်လီၤဖးဘၣ်န့ၣ် ဒ်သိးပဖုကၠီၤသဲၣ်ဟဲက့ၤအိၣ်ဃူအိၣ်ဖိး အိၣ်ဃူအိၣ်ဖိးနီၤ ပှိၢ်ဖိပှၤကညီဖိဟဲက့ၤအိၣ်ဃူအိၣ်ဖိး ပထံၣ်ဘၣ်ပသူၣ်မုာ်သးမုာ်နီၤ ခါဒီးပဖုကၠီၤသဲၣ်သ့ၣ် ဟဲက့ၤအိၣ်ဖှိၣ် ဒ်သိးလၢကတဲဆိဝဲကိးအမံၤတဂၤအဂ့ၢ်န့ၣ်နီၤ ကိးအမံၤန့ၣ် လီၤဖးနာ်က့န့ၣ်နီၤ ကိးအမံၤန့ၣ် ဝဲလၢအခါန့ၣ်နီၤ နသုကထံၣ်လီၤနီၤ ပူၤဝံၤဖဲလါမုၢ်ဂီၤတဘ့ၣ်တခံဘ့ၣ်နာ်က့သ့ၣ်နီၤ ဝဲလဲၤကီၢ်ချၢဟဲက့ၤလီၤ ဝဲလဲၤပီတကရၢတကိးဒီးပယီၤအံၤ အစံးတပ့ၢ်ဘၣ် နီၤလၢညါန့ၣ် ဝဲအိၣ်ကရၢမိၢ်ပှၢ်ဝဲလီၤဖးနီၤ ဝဲလီၤဖးန့ၣ် ဝဲကဲထီၣ်ကိးအမံၤကိးအမံၤဝံၤလီၤန့ၣ် အဝဲက့ၤကဲဝဲဒၣ်လၢမုၢ်ကီးဒီး အဝဲပယီၤပယီၤလီၤ ဝဲက့ၤကဲဝဲဒၣ် DKBA အကျိုးပြုနီၤ DKBA အကျိုးပြုခါန့ၣ် ဝဲက့ၤပီတကိးဝဲဒၣ်ဒီးပ KNDO နီၤ အခါန့ၣ် ပသ့ၣ်ညါဝဲဒၣ်လၢ ပဒီပုၢ်ဝဲၢ်လၢအတၢ်လဲၤခီဖျိဒုးအိၣ်အါအံၤနီၤ အဝဲဒၣ်ဒီးပကၠီလူၤသးထူအီၤဒီးအခါန့ၣ်နီၤ ဝဲလၢ ကိးအမံၤန့ၣ်နီၤ တၢ်မ့ၢ်နာ်က့န့ၣ် အဝဲက့ၤပီနာ်န့ၣ် ပ အခါန့ၣ် အဝဲက့ၤအိၣ်လၢ KNDO ကျါလံနီၤ က့ၤအိၣ်လၢပသုးခိၣ်နၤဒါအိၣ် က့ၤအိၣ်လၢ ပဒ့ဖိ ပကၠီတၢ်ဘီအိၣ်လံနီၤ က့ၤအိၣ်ဝဲဒၣ်လၢစုပူၤလံခါန့ၣ် ကဝ့ၢ်လီၤ KNDO လံနီၤ ဒီးပျဲၢ်ဒီးဘီၣ်ဒီးကစၢ်န့ၣ် က့ၤလံနီၤ ဘၣ်ဆၣ်ဒီးလၢ တၢ်စုကဝဲၤန့ၣ် န့ၢ်ယဲၢ်လံနီၤ လၢအစုပူၤန့ၢ်နာ်က့န့ၣ် တလၢပှဲၤ လၢပှဲၤအီၤလံနီၤ အါဒဲးစးသၢပူၣ်ဒုးခံပူၣ်ဒုးထီၣ်ဘးလံနီၤ လိၣ်အံၤတပူၤလီၤ အဃိန့ၣ် လိၣ်ဝဲဒၣ်လၢကမျၢၢ်တၢ်ဆီၣ်ထွဲမၤစၢၤအဃိန့ၣ် တမ့ၢ်လၢယဃ့တၢ်မၤစၢၤလၢကၠီလူၤသးထူအဂီၢ်တဂၤမ့ၢ်ဘၣ်နီၤ ခဲလၢာ်အဃိန့ၣ် ယထံၣ်ဝဲဒၣ်လၢအဝဲလီၤဖးဝဲတတီၤတတီၤတတီၤ အဝဲလီၤဖးဝံၤလီၤန့ၣ် ဝဲအိၣ်ဘှံး ဝဲအိၣ်ဘှံး ဝဲလဲၤလၢထံရူၢ်ကီၢ်သဲး ဝဲလဲၤလၢထံကီၢ်တဘ့ၣ်တဘ့ၣ် ဝဲလဲၤမၤလိတၢ်သိၣ်လိသီလိမ့ၢ်လီၤန့ၣ် ဝဲမၤလိတၢ်ဝံၤန့ၣ် အကစၢ်တဲယၤထီဘိလီၤနီၤ ပှၤကညီဖိန့ၣ် မ့ၢ်ဃူန့ၣ် ပလီၢ်ကီထံကီၢ်န့ၣ် တနၣ်ရံၣ်န့ၣ် ပန့ၢ်တနၣ်ရံၣ် ဃူတနံၤ ပန့ၢ်တနံၤညါလီၤ အဃိမ့ၢ်န့ၣ် ပပှၤကညီဖိန့ၣ် မုၢ်လၢ်လၢအိၣ်ဃူအိၣ်ဖိး ကစၢ်ဃ့ဝံသးစူၤဝဲဒၣ်နီၤ ကစၢ်ဃ့ဝံသးစူၤဝဲပှၤကညီဖိကိးဒံကိးဒဲး အိၣ်ဃူအိၣ်ဖိးနီၤ လၢတၢ်လဲၤပူၤကွံာ်တဖၣ်န့ၣ်နီၤ ပပာ်ဒ့ၣ်ပာ်ကမၣ်လိာ်သးတဂ့ၤ ခွံးလိာ်သးတၢ်ကမၣ်နီၤ ပပှၤကညီန့ၣ် တၢ်ကမၣ်န့ၣ် မ့ၢ်တသံန့ၣ် တၢ်ကမၣ်န့ၣ် အိၣ်ကိးဂၤဒဲးလီၤန့ၣ် ဒီး ဝဲတၢ်ကမၣ်အိၣ်လၢညါတဖၣ်န့ၣ်နီၤ ဃ့ဝံသးစူၤလိာ်သး ပျဲလိာ်သးတၢ်ကမၣ် ပျဲထၢလိာ်သး လၢတၢ်အ့ၣ်လိာ်ဆိးက့ တၢ်လီၤမုၢ်လီၤဖး တၢ်သံတၢ်ပှၢ်မၤတဂ့ၤယၤဒီး အဝဲ ဃ့ဝဲနီၤ လၢ အမ့ၢ်အိၣ်ဃိပှဲၤဒီး ပက့ၤထီဒါသုးမီၤစိရိၤ ပကသူၣ်ဝဲဒီးပကီၢ်သူလ့ၤဒီး ပကမၤဒၣ် နီၣ်ဂ့ၤ ပသုးမုၢ်ဒိၣ်ကီၢ်သူလ့ၤတဖုလီၤနီၤ. ပတမၤဝဲဒၣ်လၢအဖုအါလၢၤဘၣ်နီၤ. တနံၤညါသ့ၣ် ပသုးခိၣ်ကၠီၤသဲၣ်ဝဲ အံၤဒၣ်ဘျူသ့ၣ် ပသုးပဖုကၠီၤသဲၣ်တဲလီၤဝဲရှဲရှဲလီၤ. ပကမၤကီၢ်သူလ့ၤသုးမုၢ်ဒိၣ်တဖုန့ၣ် မ့ၢ်အိၣ်တဖုန့ၣ်ဝံၤလီၤ. မ့ၢ်အိၣ်အဖုဒုးမၤတန့ၢ်လၢကလီၤဖးအဃိမ့ၢ်န့ၣ် ပထံၣ်ဝဲဒၣ်လၢပသုးခိၣ် ပဖုဝဲလၢပထံၣ်ဝဲဒၣ်ဒီးလၢပဖု ကၠီၤသဲၣ်ဝဲ အံၤဒၣ်ဘျူဒီး ဘၣ်သူၣ်မုာ်သးမုာ်သူၣ်ဘဲသးဘဲယဲန့ၣ် အဝဲဟဲက့ၤမၤဖှီၣ်ဒၣ်ဒီး KNU မ့ၢ်ယဲဝဲဒၣ်ဒီးကရၢမိၢ် ဒီးကရၢမိၢ် KNU KNLA ဒီး DKBA အခါဒီးဘၣ်ဆၣ်ဒီးပတဲဝဲဒၣ်လၢပကၠီကီအမံၤလၢပကၠီလူၤသးထူဒီးနီၤ ဟဲက့ၤဖီၣ်တကိးစုဝဲဒၣ်ဒီး KNU KNLA အခါန့ၣ် DKBA PC BGF နီၤ. ယသ့ၣ်ညါဝဲဒၣ်လၢ BGF အဲၣ်ဘၣ်ပှၤကလုာ်ဘၣ်န့ၣ် ဟဲက့ၤအိၣ်ဖဲန့ၣ်ယဲ မ့ၢ်လီၤယသ့ၣ်ညါလီၤဝဲဒၣ်လၢ အဟဲက့ၤထီၣ်က့ၤအိၣ်လၢ KNU အိၣ်မးနီၤ ဟဲက့ၤထီၣ်မၤတကိးတၢ် လၢ KNU အိၣ်န့ၣ် ယထံၣ်ဘၣ်အိၣ်ဝဲယဲ ဒီး PC အိၣ်ယဲ ဒီးမ့ၢ်လီၤန့ၣ် DKBA ကၠိဘျုၣ်အိၣ်ယဲ DKBA ပဖုကၠီၤသဲၣ်အိၣ်ယဲနီၤ ဖီၣ်တကိးစုအခါန့ၣ် ယထံၣ်ဝဲဒၣ် ဒီဒူၣ်မးနီၤ ယၤတဂၤတၢ်ထံၣ် ယၤတဂၤတၢ်လဲၤခီဖျိ ယၤတဂၤတၢ်သ့ၣ်ညါန့ၣ်နီၤ အဝဲဒၣ် အဃိန့ၣ် ခါန့ၣ် ဘၣ်ပသူၣ်မုာ်သးမုာ်ဆါမးနီၤ ဒီးမ့ၢ်လီၤဒီး အန့ၣ် ဘၣ်ဆၣ်လၢပကၠီကီအမံၤတဂၤန့ၣ် လဲၤဝဲတတီၤလၢလီၢ်ခံဒီး ကဲထီၣ်ဒီး DKBA တၢ်လီၤမုၢ်လီၤဖးတဖုဝံၤနီၤ DKBA လၢပဖုကၠီၤသဲၣ်လီၤဖး ပှၤလဲၤထီၣ်ခးဖှိၣ်အီၤနီၤ လၢညါန့ၣ် ပှၤထီၣ်ခး လၢညါသ့ၣ်ပှၤခးဖှိၣ် လူၤသးထူတရှ့နီၤ အဃိမ့ၢ်န့ၣ် လၢခံလီၤပှၤခးဖှိၣ်ဝဲဒၣ်ပဖုကၠီၤသဲၣ် ပဖုကၠီၤသဲၣ်န့ၣ် တတူၢ်စိဘၣ် ပကၠီလူၤသးထူတတူၢ်စိဘၣ် ခါဟဲက့ၤဖီၣ် ခါဒီးပကၠီလူၤသးထူဒီး က့ၤဖီၣ်သးစုဒီး ပဖုကၠီၤသဲၣ်ဒီး KNU KNLA ခဲလၢာ် ဘၣ်ပသူၣ်မုာ်သးမုာ်ဒီး ပဖုကၠီၤသဲၣ်နာ်က့န့ၣ် ဟဲက့ၤဖီၣ်သးစုလီၤခဲ ဘၣ်ပသူၣ်မုာ်သးမုာ်အခါဒီး ပထံၣ်ဒီးလၢပဖုစးလိနီၤ ပဖုစးလိဒီး DKBA အကၠိဘျုၣ်တကပၤယဲနီၤ ပဖုစးအီၤသ့ၣ်မနီၤ ပဖုစးအီၤနီၤ ပဖုစးအီၤဒီး ပဖုစးအီၤမ့ၢ်ဂ့ၤဒီး ပဖု စးလိမ့ၢ်နီၤ ပထံၣ်ဒီးလၢန့ၣ်တကပၤဒီး ဝဲဟဲက့ၤနီၤ ပှၤ အဝဲဟဲက့ၤဖှိၣ်ဒီးယဲနီၤ လၢ KNU KNLA လၢကရၢမိၢ်ပှၢ်ဒီး တထံၣ်ဘၣ်ပသူၣ်မုာ်သးမုာ်သူၣ်ဘဲသးဘဲယဲနီၤ ခံထံၣ်တထံၣ်ဒီး လၢပဒီပုၢ်ဝဲၢ်လၢ PC ပတကိးဖျါမံၤဘၣ်နီၤ တၢ်တခါန့ၣ် ဟဲက့ၤယဲဒီးနီၤ ဟဲက့ၤယဲအိၣ်ဂၤ 10 20 30 ယဲနီၤ ဒီးလၢပဒီပုၢ်ဝဲၢ် BGF နီၤ ဟဲက့ၤ ပဒီပုၢ်ဝဲၢ် BGF ဘၣ်ယၤဟဲက့ၤဘိၣ်ကိၣ် 100 100 ဘျဲၣ်ဃီနီၤ 100 ဒုးထီၣ်ဘးညီသ့နီၤ မ့ၢ်ထၢဖှိၣ်အမံၤသၣ်နီၤ ဟဲက့ၤအိၣ်ဖှိၣ်ဒီးယဲနီၤ ဘၣ်ပသူၣ်မုာ်သးမုာ်သးဘဲမးနီၤ ခဲဒုး အဝဲယဆိကမိၣ်သးဒီး NCA ဒီးကူၣ်ကဖးထီၣ်တၢ် ဒီး NCA ကူၣ်ကဖးထီၣ်တၢ်ယဲန့ၣ်နီၤ အဝဲ ယတဂၤတၢ်ထံၣ်မးနီၤ ယတဂၤတၢ်ထံၣ်ဟ့ၣ်ဒံးသ့ၣ်ညါကမျၢၢ်တၢ်ဟါညါ အရ့ဒိၣ်ဝဲဒၣ်လၢမနုၤလဲၣ်န့ၣ် တၢ်ဒုးတၢ်ယၤယဟ့ၣ်ဒံးသ့ၣ်ညါသုယဲဒီး မ့ၢ်လီၤပှၤကညီအိၣ်ဃူအိၣ်ဖိးထီၣ်ခါအံၤ ယဟ့ၣ်ဒံးသ့ၣ်ညါအခါန့ၣ် ယထံၣ်ဝဲဒၣ်လၢ အိၣ်ထီၣ်ဟဲက့ၤအိၣ်ဖှိၣ်ထီၣ်ဝဲအါထီၣ်အဃိမ့ၢ်န့ၣ် ဘၣ်ပသူၣ်မုာ်သးမုာ် ဘၣ်ပသူၣ်ဘဲပသးဘဲ လၢအဆူညါဆူညါန့ၣ် ပကဘၣ်ဂုာ်ကျဲးစၢး ပကဘၣ်လူၤစံယိ ပကဘၣ်ဂုာ်ကျဲးစၢး ပတၢ်ကရၢကရိ ဘၣ်လူၤတဲဖိတဲဒိး ဒိးအီၣ်နၢ် ထုးဖျါတၢ်မ့ၢ်တၢ်တီနီၤ. အဃိန့ၣ် ပမၤ ပှၤဖီၣ်တၢ်ပၢၢ်ဆၢ ဖုစီၤဘၣ်အူသံၣ်လီၤ ဒ်သိးမုၢ်ယဲၢ်ဖဲန့ၣ်ကွၢ် အဝဲဟ့ၣ်လီၤသွံၣ်လီၤ ဟ့ၣ်လီၤသးသမူဟ့ၣ်လီၤသွံၣ်န့ၣ် အဝဲ ယိၤကီၢ်ခုၣ်လီၤကဘၣ်လီၤ. ဝဲဒၣ်ပထံပကီၢ်ပဖုစီၤဘၣ်အူကၠံ ဒ်သိးပကန့ၢ်ထံကီၢ်တၢ်တဘျ့န့ၣ် အဝဲဒၣ်ဟ့ၣ်လီၤထံကီၢ်ဒီးသးသမူဒီးကသွံၣ်သွံ အခါန့ၣ် ပှၤကလုာ်န့ၣ် ဆၢထၢၣ်ကဒါတၢ်မ့ၢ်တၢ်တီအိၣ်လံ. ကဲ ပမ့ၢ်က့ၤကွၢ်ဒီးပှၤတဲလီၤတၢ်ကစီၣ်ဒ်သိးစီၤဒီဖိန့ၣ် တဲလီၤတၢ်ကစီၣ်မံၤဟူသၣ်ဖျါမ့ၢ်လီၤန့ၣ် အသံနာ်က့နာ်က့န့ၣ် အခါန့ၣ် လီၤစၢၤသၢ အသွံၣ်အသွီန့ၣ်လီၤကဒါ အဖိအလံၤအသွံၣ်အစၢၢ် သွံၣ်ဂဲၤပျုၢ်ထီၣ်ဒီး ဘၣ်မနုၤယဘၣ်တဲယဲန့ၣ် အခါန့ၣ် ယထံၣ်ဝဲဒၣ် ထံကီၢ်ဒီဘ့ၣ် ထံဂၤကီၢ်ဂၤ ပှၤကညီဖိလိာ်ကွဲထီၣ်ဝဲစဲးစဲးမနုၤ မုၢ်မုၢ်ခွါခွါဒီဒိၣ်လၢလၢညါခါန့ၣ် ပစီၤဒီဖိ ဆၢထၢၣ်လၢညါန့ၣ် ဝဲဒၣ်ပၢ်ဝဲဒၣ်စီၤကပီၤလဲၤလဲၤ စီၤကပီၤလဲၤလဲၤန့ၣ် လီၤထီၣ်ထံၣ်လီၤထံၣ်နီၤ. အခါန့ၣ် လၢစီၤဒီဖိန့ၣ် တအိၣ်ဘှံးလၢကစၢ်ထံကီၢ်ဒီးပှၤကလုာ်အဂီၢ် ကစၢ်ဟ့ၣ်လီၤဝဲဒၣ်သးသမူဝံၤလၢခဲအံၤန့ၣ်လီၤ. လၢစဲးစဲးမနုၤ ပှၤဟ့ၣ်ဒီးထုးဖျါတၢ်မ့ၢ်တၢ်တီဒီဒူၣ် တမ့ၢ်အခါန့ၣ် လဲၤဃုာ်ဒီးယၤမးနီၤ ယတတဲပှၤဃၣ်ဃုာ်ဘၣ် လဲၤဃုာ်ဒီးယၤမးနီၤ. အဃိန့ၣ် အခါန့ၣ် လဲၤဃုာ်ဒီးယၤန့ၣ်နီၤ အဝဲဒၣ်ဖျါ ယထုးဖျါအီၤနီၤ. အဃိန့ၣ် ယထုးဖျါတၢ်မ့ၢ်တၢ်တီ ယတဲလီၤတၢ်ကစီၣ်နီၤ. အဃိန့ၣ် နမ့ၢ်တနာ်အိၣ်ခိးကွၢ်ကအါထီၣ်အါစုညါတၢ်ဃီန့ၣ်နီၤ တၢ်မ့ၢ်တၢ်တီတၢ်တီတၢ်လိၤ အဝဲဒၣ် တဂၤလၢတနၢၣ် တဂၤလၢတၢ်သ့တၢ်ဘၣ်န့ၣ် ကဟဲအါထီၣ်ကဟဲသ့အါထီၣ်အဃိန့ၣ် ဟ့ၣ်ဂံၢ်ဟ့ၣ်ဘါ နၤတကယၤပှဲၤပှဲၤလီၤမး. အဃိန့ၣ် အဲၣ်ဒိးတဲအခါဒီး ယထံၣ်အီၤပှၤကညီအိၣ်ဃူအိၣ်ဖိးဝဲ ဒ်သိးမုၢ်ကီးယတဲဝဲဒၣ် ပဒီပုၢ်ဝဲၢ်တၢ်လီၤမုၢ်လီၤဖးဝဲန့ၣ် ဟဲက့ၤဖီၣ်သးစု အါထီၣ်မးအါထီၣ်လီၤ. အဃိတဂၤဒီးနၤ နပုၢ်ယၤယဝဲၢ်နၤနီၢ်နၤကၠီယၤဒ့ဖိန့ၣ် တဲလီၤသးလၢဘၣ်နၢ်မၢနၢ်န့ၣ် ဟဲက့ၤကိးဖှိၣ်အသးမၤသကိးတၢ် ကိးဒံကိးဒဲး ဟဲက့ၤဖီၣ်သးစုနီၤ. ဘၣ်ဆၣ်လၢပခိၣ်ပနၢ်မ့ၢ်တဂၤန့ၣ် တလိၣ်မၤဃုာ်လၢၤဘၣ် ပာ်တီၢ်ဝံၤ အဂ့ၤကတၢၢ်လီၤ. အသးပှၢ်န့ၣ် တမ့ၢ်လၢ အသးနံၣ်တကယၤအိၣ်နီတဂၤဘၣ်, အီၣ်ထၢလၢအီၣ်ထၢလံတမ့ၢ်နီတဂၤဘၣ်. အဝဲ သးပှၢ်လံကြၢးလၢကဘၣ် အီၣ်နီၤခဲဖးလီၤသးဘၣ်လံမ့ၢ်နီၤ. အဃိန့ၣ် တၢ်တဖၣ်န့ၣ် တလိၣ်လူၤပထွဲလၢဖိဒံဖိသၣ်သူၣ်ဆူၣ်သးဆူၣ်သူၣ်ဒူသးဒူဘၣ်န့ၣ် ဟဲက့ၤမၤသကိးတၢ် ကဲဘၣ်လၢကိးဒံကိးဒဲးလၢတက့ၢ်နီၤ. ပထံၣ်ဘၣ်ဝဲဒၣ်ခါဒီး ပသုးသ့ၣ်ဒီးဃူအီၤနီၤ ဒ်သိးလၢသုးက့ဃု ပယီၤတဲဝဲဒၣ်ကမၤဝဲဒၣ်လၢအပျးနီၤ ကမၤဆ့ဝဲသုးက့ဃုလၢအပျးဝဲလၢကမၤစ့ဝဲဒၣ်သုးက့ယဲၢ်နီၤ. သုးက့ဃုမ့ၢ်ဝံၤန့ၣ် အတၢ်သ့ၣ်တီၤလီၤဝဲဒၣ်မး မုၢ်ကျိၤဝဲၤကွာ်ကလဲၤမၤသုးက့ယဲၢ်နီၤ ဒ်သိးယတဲပၠးနၤ သုးက့ဃုကူၣ်ထီၣ်ဝဲဒၣ်ကဲန့ၣ် တၢ်မ့ၢ်အီၤဒ်ယထံၣ်ဝဲဒၣ်တထံၣ်လၢဘၣ်မတၤလၢအခဲအံၤန့ၣ် ယသ့ၣ်ညါဝဲဒၣ်လၢကမျၢၢ်လၢသုးက့ဃုဘၣ်န့ၣ်နီၤ သုးမုၢ်ဒိၣ်ကီၢ်သူလ့ၤ ကထံၣ်ဝဲဒၣ်လၢညါခါန့ၣ်နီၤ တထံၣ်ဝဲပှၤသုးဖိနီတဘျီ ထံၣ်တထံၣ်မးနီၤ အကအါယဲၢ်န့ၣ် တထံၣ်ဝဲနီတဘျီနီၤ အခါအံၤန့ၣ်နီၤ ဟးထီၣ်န့ၣ် အန့ၣ်မးန့ၣ် တမ့ၢ်လၢသုးက့တက့တမ့ၢ်အသုးရ့ၣ်တရ့ၣ်တရ့ၣ်န့ၣ်နီၤ ဟးထီၣ်တရ့ၣ်တရ့ၣ်န့ၣ် တဲဝဲဒၣ် သုးရ့ၣ်ဖဲတၢ်ယံာ်တယံာ်တယံာ်န့ၣ် ဟးထီၣ်ဒ်န့ၣ် တဲဝဲဒၣ် စးထီၣ်လၢမုၢ်ဂီၤခီန့ၣ် တုၤလၢမုၢ်ထူၣ်မးတကတၢၢ်ဘၣ် အန့ၣ်ဟးထီၣ်တကါနီၤ တမ့ၢ်ဟးလၢပှၤကညီန့ၣ်ဘၣ်နီၤ သူဘၣ် မ့ၢ်သုးဟုလဲၣ်ဟုလဲၣ်ဟုလဲၣ် ကၠီၤသူဧါ ကၠီၤဝါ ကၠီၤကညီဧါ ပံကၠူ ပံကၠံအဲၣ် ဒံခ့ဘံအသ့ၣ်ညါဘၣ်နီၤ လူၤဖှဲၣ်ပီစိၤလီၤ. ပထံၣ်ဘၣ်လၢကမျၢၢ်သ့ၣ် ထံၣ်ဘၣ်ဝဲဒၣ်လၢမဲာ်ကစၢ်သူၣ်ဆူၣ်သးဆူၣ်သူၣ်ဒူသးဒူယဲ မ့ၢ်ဘၣ်ဆၣ်လၢကမျၢၢ်အဲၣ်ဘၣ်ပှၤသုးဖိဘၣ်ဒီး ဆီၣ်ထွဲမၤစၢၤဝဲ ဖဲတသ့ဒီးတသ့ တၢ်ဒိးတၢ်လၣ်ထံဖိနိဖိဒ့ၣ်ဟ့ၣ်ဒုးအီနီၤ မံၤဖိထံဖိဖီဟ့ၣ်ဒုးအီ အဃိမ့ၢ်န့ၣ် ပထံၣ်ဘၣ်လၢပပှၤကညီဖိန့ၣ် တဂၤလၢ တၢ်သ့တၢ်ဘၣ်အိၣ်ဒီးန့ၣ် သ့ၣ်ဂုာ်ကျဲးစၢးလၢအဂ့ၤတဘိန့ၣ် ဘၣ်ပသူၣ်မုာ်သးမုာ်သူၣ်ဘဲသးဘဲဆါမးနီၤ အဃိမ့ၢ်န့ၣ် ယအဲၣ်ဒိးတဲဒီးလၢပဒီပုၢ်ဝဲၢ်ဟ့ၣ်ဒုးသ့ၣ်ညါ ပဒီပုၢ်ဝဲၢ်ဟီၣ်ခိၣ်ချၢဒီးမ့ၢ်အခါန့ၣ်ဒီး ယၤတဂၤတၢ်ထံၣ် ယၤတဂၤတၢ်လဲၤခီဖျိ ယၤတဂၤတၢ်သ့ၣ်ညါ ယၤတဂၤ မၤကိးဘၣ်တၢ်ဒီးအသ့ၣ်န့ၣ်မးနီၤ တမ့ၢ်လၢယတဲလီၤမုၢ်လီၤဖးတၢ်ဘၣ်နီၤ တမ့ၢ်လၢယတဲဝဲကၠီၤဒုဘၣ်နီၤ အဝဲန့ၣ်ယတဲမ့ၢ်တတီလီၤ အဃိမ့ၢ်န့ၣ် ယအဲၣ်ဒိးဟ့ၣ်ဒုးသ့ၣ်ညါကမျၢၢ်အဃိမ့ၢ်န့ၣ် အခါန့ၣ် ပတၢ်လီၤမုၢ်လီၤဖးလၢညါတဖၣ်န့ၣ် ဟဲက့ၤအိၣ်ဖှိၣ်သး တၢ်လီၤပကတဲဝဲတဂၤတဂၤ တၢ်ထံၣ်ကမၣ်လိာ်သးန့ၣ် ဒ်အခါန့ၣ် ပကပာ်ဒ့ၣ်ကပာ်ကမၣ်လိာ်သးတဂ့ၤ အဝဲ ဃ့ဝံသးစူၤလီၤပျဲလိာ်သး တၢ်ကမၣ်ဒီးလီၤအဲၣ်လိာ်သးကွံလိာ်သး အဃိမ့ၢ်န့ၣ် ပထံၣ်ဘၣ်လၢအိၣ်ဃိအိၣ်ပူၤအခါန့ၣ် ဘၣ်ပသူၣ်မုာ်သးမုာ် ဘၣ်ပသူၣ်ဘဲသးဘဲဆါမးနီၤ ယမုၢ်လၢ်ဝဲဒၣ်ဒီးပဒီပုၢ်ဝဲၢ်ကီၢ်ပူၤကီၢ်ချၢကိးဒံကိးဂၤဒဲး သူၣ်ဘီၣ်သးစၢ်လၢအိၣ်လၢထံဂၤကီၢ်ဂၤနီၤ ဆီၣ်ထွဲမၤစၢၤ ကဲဝဲလၢကိးဒံကိးဂၤဒဲး အခါဒ်ပလိၣ်ဘၣ်တၢ်မၤစၢၤနီၤ ဃ့ဒီးဝဲဒ်တမ့ၢ်ဃ့ဝဲဒၣ်လၢအမိၢ်ပှၢ်ဘၣ်နီၤ ဃ့ဝဲဒၣ်လၢ တၢ်အီၣ်တၢ်အီနီၤ တၢ်အီၣ်တၢ်အီဒီး တၢ်ချံတၢ်သၣ်လီၤနီၤ တဃၣ်ဃၢၤဒ်တလိၣ်ဘၣ်နီၤ မ့ၢ် တၢ်စုကဝဲၤအိၣ်နာ်ဂ့ၤန့ၣ် တၢ်အီၣ်တၢ်အီမ့ၢ်တအိၣ်ဘၣ်န့ၣ် ပမၤတဖျိဘၣ် မၤတသ့အဃိမ့ၢ်န့ၣ် လိၣ်ဘၣ်ဒၣ်တၢ်အီၣ်တၢ်အီ တၢ်အီၣ်တၢ်အီသ့ၣ်လိၣ်ဘၣ်ယဲ တၢ်စုကဝဲၤဒ် သၢပူၣ်ဒီးခံပူၣ်ဒီးထီၣ်ဘးလံနီၤ အခါန့ၣ် ဒုၣ်ဒါဒီးဂံၢ်ဘါစၢ်လံနီၤ အဃိန့ၣ်နီၤ ယသ့ၣ်ညါဝဲဒၣ်လၢ ပပှၤကညီမ့ၢ်ဃူဖဲမုၢ်တနံၤန့ၣ် ပှၤကညီဖိမ့ၢ်ဟဲက့ၤအိၣ်ဖှိၣ်မုၢ်တနံၤ ဒုၣ်ဒါကလီၤပှီၢ်မုၢ်တနံၤန့ၣ် အဃိမ့ၢ်န့ၣ် ယထံၣ်ဝဲဒၣ်လၢပပှၤကလုာ်တခါန့ၣ် သၢပူၣ်န့ၣ် အိၣ်ဃူအီၣ်ခံပူၣ်လံန့ၣ်နီၤ ခံပူၣ်လံဒုး ဒုၣ်ဒါဒီးကဒဲကဒဲက့ၤထီဒါသးဒုး နလိၣ်တဲလၢၤဘၣ် ကမျၢၢ်မ့ၢ်ဆီၣ်ထွဲန့ၣ် န့ၣ်လီၤနီၤ အဃိမ့ၢ်န့ၣ် ပထံၣ်ဝဲဒၣ်လၢအခါန့ၣ် ပခံထံၣ်တထံၣ်န့ၣ် ပကမၤအီၣ်က့ၤဝဲဒၣ်ပကီၢ်သူလ့ၤသုးမုၢ်ဒိၣ်တဖုလီၤနီၤ ပတမၤဝဲ KNU ဘၣ် တၢ်လၢ KNU တၢ်ပၢတၢ်ပြးဘၣ်အံၤ အလီၤပြံမုၢ်ပြံပြါ လီၤအီၣ်သိၣ်ဖိသိၣ်လံၤ တဘၣ်ဂီၢ်ဘၣ်မး သိၣ်လၢ KNU တဖု သိၣ်ဖိသိၣ်လံၤ တမ့ၢ်လၢပတဲဆါ KNU ခိၣ်နၢ်ဘၣ်နီၤ KNU ခိၣ်နၢ်ဘၣ်နီၤနီၤမး သိၣ်ဖိသိၣ်လံၤ ကဲထီၣ်တၢ်လီၤမုၢ်လီၤဖး ကဲထီၣ်တၢ်သံတၢ်ပှၢ်တၢ်ဆူးတၢ်ဆါနီၤ ဘၣ်မတၤယတဲယၤန့ၣ်ဘၣ်နီၤနီၤ KNU ခိၣ်နၢ်ဘၣ်ဒီးနကွၢ်ဝဲမးနီၤ ဝဲန့ၣ်တၢ်စုကဝဲၤ က့ၤဟ့ၣ်လီၤဒုၣ်ဒါ ခံထံၣ်တထံၣ် ဒုၣ်ဝဲလဲၤခးဒုၣ်ဒါ က့ၤဖီၣ်န့ၣ် က့ၤအးလီၤလၢဒုၣ်ဒါနီၤ ဒုၣ်ဒါဟီန့ၣ် မ့ၢ်ဟဲခးဝဲ မ့ၢ်မၤသံကမျၢၢ်န့ၣ် ပမ့ၢ် ပကဲန့ၣ်အသရၣ်တသ့ဘၣ် အသ့ၣ်ပျဲၢ်အသ့ၣ်က့ၤသိၣ်က့ၤသီဝဲနီၤ အဃိမ့ၢ်န့ၣ် မ့ၢ်ဘၣ်လၢပပျဲၢ်ဟီဒီး ပသိၣ်ပသီတသ့န့ၣ်လဲၣ် ဟ့ၣ်ဒုးသိၣ်သ့ၣ်ဟ့ၣ်ဒုးသီဘၣ် အဃိမ့ၢ်န့ၣ် လၢ KNU န့ၣ် တၢ်ကရၢကရိလီၤဖးအါအဃိမ့ၢ်န့ၣ် ပတဘၣ်သးထံၣ်လၢၤဘၣ်န့ၣ် ပကသူၣ်အီၣ်ဝဲဒၣ်လၢတၢ်ကရၢကရိလၢအသီမ့ၢ်ဝဲဒၣ် ပကသူၣ်ဝဲဒၣ်လၢကီၢ်သူလ့ၤသုးမုၢ်ဒိၣ်တဖုဃီလီၤနီၤ အဃိန့ၣ် ကီၢ်သူလ့ၤသုးမုၢ်ဒိၣ်မ့ၢ်ကဲထီၣ်တဖုဃီန့ၣ် နကွၢ်ဂ့ၤလီၤ တဝီညါန့ၣ် ယအဲၣ်ဒိးထံၣ်ဝဲကန့ၣ်လီၤနီၤ အဝဲဟ့ၣ်ဒုးသ့ၣ်ညါဒီပုၢ်ဝဲၢ် တဟါညါန့ၣ် ဘၣ်ဆၣ်လၢတၢ်ဃူတၢ်ဖိး ယတဂၤတၢ်လဲၤခီဖျိ ယတၢ်သ့ၣ်ညါ ယတဂၤလၢ တၢ်တဲဘၣ်နီၤ အဝဲဒၣ် ယတမူတကိး ယတမူတကိးလၢ BGF သ့ၣ်အိၣ်ယဲ လၢ PC သ့ၣ်အိၣ်ယဲ DKBA အကျိုးပြုသ့ၣ်အိၣ်ယဲ DKBA သ့ၣ်အိၣ်ယဲ KNDO သ့ၣ်အိၣ်ယဲ KNLA သ့ၣ်အိၣ်ယဲမ့ၢ်နီၤ လၢ KNU သ့ၣ်အိၣ်ယဲနီၤ ယတမူတကိးနီၤ လၢသူၣ်ဘီၣ်သးစၢ်ဘၣ်န့ၣ်နီၤ အဃိမ့ၢ်န့ၣ် ယထံၣ်ဘၣ်လၢဟဲက့ၤမၤသကိးတၢ် လၢပဒီပုၢ်ဝဲၢ်ဒီးလၢ ပကၠီလူၤသးထူ ဟဲက့ၤမၤသကိးတၢ် ကိးအမံၤ ကိးအမံၤနီၤ ကနဲ ကိးအမံၤနီၤ လၢညါဝဲ ခးလိာ်သးဒီးပယီၤနီၤ ခးလိာ်သးဒီးပယီၤလၢညါန့ၣ်နီၤ ပယီၤဂၤန့ၣ် ခါဝဲဟဲအိၣ်လၢကီၢ်သူလ့ၤကျါလံမးနီၤ အဝဲထံၣ်ကၠီလူၤသးထူဝဲတဲအါ သးမ့ၢ်နၢ်ဟူဝဲလၢကိးအမံၤန့ၣ် တဲဝဲသးပျံၤလံဒီး အဃိန့ၣ် အခါန့ၣ် အဝဲထံၣ်လိာ်သးလံနီၤ အဝဲပယီၤတဂၤန့ၣ်သ့ၣ်န့ၣ် လၢညါအဝဲကဲပယီၤသုး ခါလၢအဝဲစံၣ်ဖျိး အခါန့ၣ် အဝဲစံၣ်ဖျိးန့ၣ် အဝဲကဲထီၣ်ကဒါလၢကီၢ်သူလ့ၤသုးမး အခါန့ၣ် အဝဲစံၣ်ဖျိးလီၤလၢအဝဲဟဲက့ၤကဲကီၢ်သူလ့ၤသုးနီၤ အဝဲပယီၤတဂၤန့ၣ်နီၤ အဝဲက့ၤကဲပယီၤသုး အဝဲက့ၤခးဒုၣ်ဒါနီၤ အဝဲတိၢ်နီၣ်သးဒီးပကၠီလူၤသးထူန့ၣ် ပကၠီလူၤ အဝဲတဲဝဲဒၣ်လၢ လၢညါခါတဲဝဲဒၣ် ကၠီလူၤသးထူကွၢ်နီၣ်ဘၣ်ယဲ အဝဲတဲဒၣ်သးခးဘိၣ်ကဘၣ်ဟီန့ၣ် တၢ်ဖီၣ်စဲးလး အဃိန့ၣ် အဝဲသ့ၣ်သးပှၢ်ယဲၢ်လံမး အဝဲပယီၤဂၤန့ၣ် အဝဲတဲဝဲဒၣ်မ့ၢ်နၢ်ဟူဝဲလူၤသးကိးအမံၤန့ၣ် တဲဝဲဒၣ် ပျံၤယဲၢ်လံ အဃိန့ၣ် အခါပထံၣ်ဘၣ်လၢ အဝဲဒီးအပှၤကလုာ်ဒီးအပှၤကလုာ် ဒီးပယီၤန့ၣ် အပှၤကလုာ်ဒီးအပှၤကလုာ် အဝဲက့ၤထီဒါဝဲတဲာ်တဲာ်ဖျုးဖျုး ဝဲဟဲမၤသကိးဒီးပသုးမုၢ်ဒိၣ် ကီၢ်သူလ့ၤနီၤ ဘၣ်ပသူၣ်မုာ်သးမုာ် ဘၣ်ပသူၣ်ဘဲသးဘဲယဲနီၤ. အဃိန့ၣ် ပပှၤပှၤကလုာ်မး ပှၤက့ၤထီဒါဘူၣ်ဒုးဝဲဒၣ်ဒုး ပပှၤကလုာ်ဒုး ပကဘၣ်အိၣ်ဃူအိၣ်ဖိး ပဘၣ်က့ၤထီဒါယဲလီၤနီၤ. အဃိန့ၣ် ပမၤဟီမၤဒူဒူတဲာ်တဲာ်ဖျုးဖျုးအီၤ နဲဂၤတဂၤန့ၣ် အဟဲစ့န့ၢ်ပှၤ ပြဿနာ တသ့ဘၣ်. အမ့ၢ်ဟဲန့ၣ် အဟဲဝဲတသ့ဘၣ် ဘၣ်မတၤပဟဲန့ၣ် တမ့ၢ်လၢ ပလဲၤဒုးအါလၢအသ့ၣ်ထံကီၢ်သ့ၣ်ကီၢ်မးတမ့ၢ် ပဒုးအါဖဲပထံကီၢ် ပှၤဟဲဆီၣ်တံၢ်မၤနၢၤ တမ့ၢ်လၢပှၤဃၣ်ဃၢၤ ကီၢ်ပယီၤဒီး ဝဲပကဲတၢ်အဲၣ်သးဒီး အဝဲဟဲမၤနၢၤပှၤ အဃိန့ၣ် ဟဲမၤနၢၤပှၤသ့န့ၣ် အဝဲတမ့ၢ်လၢပလဲၤလၢအသ့ၣ်အိၣ်ဘၣ် အသ့ၣ်ဟဲဖိန့ၣ် သ့ၣ်မၤနၢၤပှၤ ပဘၣ်က့ၤမၤနၢၤကဒါ ပကဘၣ်သူၣ်အီၣ်ပထံကီၢ်တၢ်သဘျ့ ပကသူၣ်အီၣ်ကီၢ်သူလ့ၤသုးမုၢ်ဒိၣ်တဖုလီၤ. အဃိန့ၣ် ယထံၣ်ဝဲလၢအခါန့ၣ် တၢ်ကရၢကရိလီၤဖးန့ၣ် ဟဲက့ၤ တဂၤလၢတၢ်နၢ်ပၢၢ် တဂၤတၢ်သ့ၣ်ညါ တဂၤလၢတၢ်ပာ်ကါ တဂၤတဂၤတဂၤန့ၣ် သ့ၣ်ညါလိာ်သး တဂၤဒီးတဂၤန့ၣ် ပာ်ကါဟီၣ်က့ၤလိာ်သး တဂၤန့ၣ် ပျဲလိာ်သးတၢ်ကမၣ် တပာ်ဒ့ၣ်ပာ်ကမၣ် ဘၣ်ပသူၣ်မုာ်သးမုာ် ဘၣ်ပသူၣ်ဘဲသးဘဲမးနီၤ. အဃိန့ၣ် မုၢ်တနံၤညါန့ၣ် ယအဲၣ်ဒိးဟ့ၣ်ဒုးသ့ၣ်ညါဝဲဒီးပဒီပုၢ်ဝဲၢ်ကဲန့ၣ်လီၤမးနီၤ. ယအဲၣ်ဒိးဃ့ဝဲဒၣ်လၢတၢ်မၤစၢၤလီၤနီၤ. ဒ်သိးဘၣ်မနုၤလၢယအဲၣ်ဒိးဃ့တၢ်မၤစၢၤပဒီပုၢ်ဝဲၢ်ခါဒုး ဒ်သိးယတဲပျးန့ၣ် တမ့ၢ်လၢသုးက့ဃၣ်ဃၢၤဒံးဘၣ်နီၤ. သုးက့ဃုန့ၣ်ခါန့ၣ် သုးရ့ၣ်တဘ့ၣ်တဘ့ၣ်န့ၣ် ယကတဲပျးသုရှဲရှဲလီၤ. သုးရ့ၣ်တဘ့ၣ်ဘ့ၣ်န့ၣ် ယတဲသု အဝဲဒၣ်အခါန့ၣ် ဒ်သိးယတဲပျးမူကီၢ်သုန့ၣ်လီၤ. ဟးလၢမုၢ်ဂီၤခီန့ၣ် တုၤလၢမုၢ်ထူၣ်န့ၣ် သုးန့ၣ်တလၢာ်ဒံးဘၣ်. အန့ၣ်မးန့ၣ် သုးရ့ၣ်တဘ့ၣ်လီၤ. တမ့ၢ်သုးရ့ၣ်ကိးဘ့ၣ်ဒံးဘၣ်နီၤ. သုးရ့ၣ်န့ၣ်အိၣ်နွံဘ့ၣ် အိၣ်ဃုဘ့ၣ် သုးက့ဃုန့ၣ် ဃုဘ့ၣ်န့ၣ်ဒီး ယၤနဲၣ်ထုးအါတဘ့ၣ်န့ၣ် အိၣ်ဝဲနွံဘ့ၣ်န့ၣ်နီၤ. အန့ၣ်မးန့ၣ် သုးက့ဃၣ်ဃၢၤတဘ့ၣ် အန့ၣ်မ့ၢ်ပှၤဖိဒ်အခါန့ၣ် ပသုးမုၢ်ဒိၣ်န့ၣ် အါန့ၢ်ဝဲဒၣ်လၢ ပသုးမုၢ်ဒိၣ်ကီၢ်သူလ့ၤန့ၣ် ပမ့ၢ်က့ၤ အန့ၣ်မးန့ၣ် ပဒီပုၢ်ဝဲၢ်လၢ BGF န့ၣ် ဟးက့ၤတလဲၤဒံးဘၣ်. ပဒီပုၢ်ဝဲၢ်လၢ PC ဟးက့ၤတလဲၤ ပဒီပုၢ်ဝဲၢ်လၢ DKBA ဘၣ်န့ၣ် ဟးက့ၤတလဲၤဒံးဘၣ်နီၤ. တလဲၤဒံးဘၣ်န့ၣ် ပဒီပုၢ်ဝဲၢ်ဘၣ်န့ၣ် မ့ၢ်လဲၤတထံၣ်န့ၣ် ယတဲနၤ နလိၣ်တဲဘၣ် နပယီၤ လဲၤချးမတ့ၢ်ခိၣ်သၣ်ခံဒီး စုမုၢ်ယဲကျးန့ၣ် လီၤထံးခံကယၢ်ပာ် မ့ၢ်ဧါ. ဝဲန့ၣ်ယတဲဘူး အဃိန့ၣ် ယမုၢ်လၢ်လၢဒၣ်လၢပဒီပုၢ်ဝဲၢ်တၢ်ကရၢကရိလီၤဖးဘၣ်န့ၣ် ကိးဖုဒဲးန့ၣ် ပကသူၣ်အီၣ်ပသုးမုၢ်ဒိၣ်ကီၢ်သူလ့ၤတဖုန့ၣ် တဂၤဒီးတဂၤပျဲလိာ်သးတၢ်ကမၣ် တဂၤတဂၤန့ၣ် ပာ်လုၢ်ပာ်ပှ့ၤလိာ်သး ပာ်ဒိၣ်ပာ်ထီလိာ်သး ဖဲပအိၣ်မူန့ၣ်ခါန့ၣ် ထံကီၢ်ဒီးပှၤကလုာ်န့ၣ် ဒ်သိးကကဲဘျုးန့ၣ် အဃိန့ၣ် ဒ်သိးယတဲပျးသုနီၤ အခါအံၤယထံၣ်ဝဲဒၣ်နီၤ တယံာ်ဘၣ်နာ်က့သ့ၣ်နီၤ တယံာ်ဘၣ်နာ်က့သ့ၣ်န့ၣ် ပဒီပုၢ်ဝဲၢ်လၢ ကၠီနံၤထူနီၤ လၢအကၠီဒုး လဲၤတၢ်မဲာ်ညါလံနီၤ တၢ်စုကဝဲၤအိၣ်လံ လဲၤတၢ်မဲာ်ညါလံနီၤ ဖီၣ်တကိးသးစုဒီးပသုးမုၢ်ဒိၣ် အခါဒီးပကီၢ်သူလ့ၤသုးမုၢ်ဒိၣ်န့ၣ် ဖီၣ်တကိးစုကိးဒံကိးဂၤဒဲးလံမး အဝဲဖီၣ်တကိးစုလံနီၤ အခါန့ၣ် ပကဘၣ်သူၣ်အီၣ်ပကီၢ်သူလ့ၤသုးမုၢ်ဒိၣ်မးနီၤ အဃိန့ၣ် ယမုၢ်လၢ်လၢဝဲဒၣ်လၢပှၤသူၣ်အီၣ်ဒၣ်လၢပျဲၢ်ပျဲၢ်ချ့ချ့ဘၣ်လၢတက့ၢ် ပမ့ၢ်သူၣ်အီၣ်သုး တၢ်ကရၢကရိ ပမ့ၢ်ဖုအီၣ်ဒၣ်လၢ ကီၢ်သူလ့ၤသုးမုၢ်ဒိၣ်တဖုဃီလီၤန့ၣ် သုးမုၢ်ဒိၣ်လိၣ်တဲဘၣ်ဒီဒူၣ်နီၤ အခါန့ၣ် လၢ KNU တဖုဒုး အတၢ်ပြၢတၢ်ပြးန့ၣ် အလီၤပြံပြါလၢာ်လံ ပမ့ၢ်တဲလၢတပၢၤန့ၣ် တပၢၤလၢအခံဖျိလၢာ်လံမးနီၤ တပၢၤခံမ့ၢ်ဖျိ ပဖီမ့ၤသ့ဝဲလၢမ့ၢ်ဧါ ဒီပုၢ်ဝဲၢ်သ့ၣ်န့ၣ်မ့ၢ်ဧါ အဃိန့ၣ် ပဘၣ်လိၣ်ဝဲဒၣ်တပၢၤခိၣ် တပၢၤလၢအကျၢၤမုဆူတဖျၢၣ်မးနီၤ အဃိန့ၣ် ဒ်သိးကကျၢၤမုဆူန့ၣ် ပကဘၣ် သူၣ်အီၣ်သီအီၣ်က့ၤမးနီၤ ဒ်သိးလၢ ကီၢ်သူလ့ၤသုးမုၢ်ဒိၣ်န့ၣ် လိၣ်တဲဘၣ်နီၤ အဃိန့ၣ် ယသ့ၣ်ညါဝဲဒၣ်လၢတၢ်လီၤမုၢ်လီၤဖးဘၣ်အခါန့ၣ် ဟဲက့ၤပာ်ဖှိၣ်အသး ကပာ်ဒၣ်ကီၢ်သူလ့ၤသုးမုၢ်ဒိၣ်တဖုဃီလီၤန့ၣ် လိၣ်ဘၣ်ဝဲဒီး မ့ၢ်လီၤဃ့ထီၣ်ဝဲဒ်သိး တၢ်ထံၣ်တၢ်လဲၤခီဖျိဒ်သိး ဃူဃူဖိးဖိး မ့ၢ်လီၤန့ၣ် ပာ်ဒ့ၣ်ပာ်ကမၣ်လိာ်သးဒ် မၤသံမၤဆါလိာ်သးဒ် အ့ၣ်လိာ်သးကၠီက့ၤလိာ်သး တဲဆူးတဲဆါလိာ်သးဒ် မ့ၢ်ဃ့ဝံသးစူၤလီၤ ပျဲလိာ်သးတၢ်ကမၣ် ပပှၤကညီအဲၣ်တၢ်မ့ၢ်တၢ်တီ အဲၣ်တၢ်သးကညီၤ အဃိန့ၣ် ပကမၤသကိးကိးဒံကိးဂၤဒဲးန့ၣ် အဲၣ်ဒိး ဟ့ၣ်ဒုးဟ့ၣ်ဘါဝဲဒၣ်ကဲန့ၣ်မးနီၤ အဃိန့ၣ် စးလၢတၢ်ယသ့ၣ်ညါဝဲဒၣ်လၢညါန့ၣ် တၢ်လီၤဖးဝဲဒၣ်ဖဲန့ၣ်လီၤမးနီၤ လဲၤဝဲဒၣ်ကိးအမံၤလၢ DKBA DKBA က့ၤကဒါဝဲဒၣ်လၢ ပဖိဟဲစဲးဖိ အဃိန့ၣ် ယအဲၣ်ဒိးဟ့ၣ်သုသ့ၣ်ညါဒီပုၢ်ဝဲၢ်ခဲလၢာ်ခဲဆ့န့ၣ် အဝဲလီၤဖးတတီၤတတီၤတတီၤ တၢ်လၢလီၤဖးဘၣ်န့ၣ်ခါန့ၣ် ဖိဒံဖိသၣ်ဘၣ်န့ၣ် ဟဲက့ၤမၤသကိးအါလဲၣ်လံနီၤ အဲၣ်ဒိးသ့ၣ်ညါယဲန့ၣ်လီၤ အဝဲဒၣ်လၢပှိၢ်ဒုးဝံသးစူၤနီတဟါညါအံၤတတဲလၢၤဘၣ်နီၤ ဘၣ်တဲဒံးဧါ အိၣ်ခိးဆိဖု အိၣ်ခိးဆိ ပျၢ်တၢ်ကစီၣ်ဖု အိၣ်ခိးဆိ ဝဲသုးခိၣ်ဟဲစဲးဖိ အဃိန့ၣ် ယအဲၣ်ဒိးဟ့ၣ်ဒုးသ့ၣ်ညါပဒီပုၢ်ဝဲၢ်ကဲန့ၣ်လီၤမးနီၤ တၢ်တဟါညါဒီး အဂ့ၢ်ပှဲၤကျိၤပှဲၤန့ၣ်လီၤနီၤ တချုးဘၣ်နီၤ ကဲဝဲဒၣ် သုးခိၣ်ဟဲစဲးဖိ အဝဲဒၣ်ယအဲၣ်ဒိးဟ့ၣ်ဂံၢ်ဘါဝဲဒၣ်ပဒီပုၢ်ဝဲၢ်ကီၢ်ပူၤကီၢ်ချၢ နီၢ်ကၠီသရၣ်မၤဖံဖုမုၢ်ဖါတံၢ်သူၣ်ဘီၣ်သးစၢ်ကိးဒံကိးဂၤဒဲးနီၤ အဝဲထီၣ်ဖုဝဲအိၣ်ဆူၣ်လၢ်စၢ်န့ၣ် လဂၤယမွဲမူခိၣ် ယဆိကမိၣ်ယမၤလီၤလၢဖျၢၣ် ယလီၤလၢဖျၢၣ်လၢချီလၢၤဘၣ်န့ၣ် သးခိၣ်ဟဲစဲးဖိ အယၢ်ဘၣ်နသ့န့ၣ် အဝဲဒၣ်ယလီၤလၢစီၤန့ၣ် လဂၤဒဲးလဂၤ နါဖျၢၣ်လၢသ့ဝဲ အီၣ်ကၠါသးလၢစီၤနီၤ လၢချဲးစီၤဘါအိၣ်ထဲးပျီကဒါဖျၢၣ်လၢၤဘၣ်နီၤ ယဆဲးချဲးလၢဒုးထဲးပျီဖံလိာ်သးကိးဂၤဒဲးန့ၣ် အဝဲဒၣ် ဆူထူၣ်ဝ့ဒၣ်ဟးသီၣ်ဖျၢၣ်န့ၣ် လၢကိးတလဲၤကနီၣ် ဆဒိးဆယါကဲထီၣ်န့ၣ် အခါယိာ်သံန့ၣ် ဆဒိးဆယါကဲထီၣ်ခိၣ်ကၠိနီၤ နသ့ဆူထူၣ်ဝ့ဟးသီၣ်ဖျၢၣ်ကဲဘၣ်လၢကိးဂၤဒဲးစဲး အခါယိာ်ယလိၣ်ဝဲဆမၤဘူၣ်န့ၣ် ယလိၣ်ဝဲဆမၤဘူၣ် အခါယိာ်ဒ်ဟးသီၣ်ဖျၢၣ်လၢလီၤကဲးဖးလီၤဖးလၢပာ်နီၤ ကထဲးတတွဲးစုအါအါဂီၢ်ဂီၢ်န့ၣ် PC PGF DKBA DKBA ကၠိဘျုး ဘၣ်ဆၣ်ဒီးလၢ KNLA KNDO နီၤ ဟဲကထဲးဖိတတွဲးစုအါမး အခါယိာ်ယသ့ယါန့ၣ် အါမးအခိၣ်ကၠိနီၤ ဖိဒံပျံၤကထဲးဖိတတွဲးစုအါမးနီၤ လၢ NCA ဆါနီၤ အိၣ်ထီၣ်ယီၤလီၤဝဲယီၤနီၤ အိၣ်ထီၣ်ယီၤ ဖုဒံးပျံၤယီၤ ဂဲၤထဲးအါမး အဃိကၠိနီၤ ယမုၢ်လၢ်လၢနသုဆီဆွဲမၤဘူးဆမၤဘူးန့ၣ် ဘၣ်လိၣ်အါဆီအီဆီအီ ဘၣ်လိၣ်အါဆချံဆသးန့ၣ် ဒ်နီၤသဝဲန့ၣ် အိၣ်မၤဆိချၢ ကိးဒံကိးဂၤဒဲးန့ၣ် စတူးဖဲသီဖျိကဲဘၣ်လၢကိးဂၤဒဲးစဲးန့ၣ် ခါယိၤနီၤဆဒီး ခါယိၤသ့ခးလၢကၢလဲၣ်နီၤ တၢ်ပူၤဝဲ ခါယိၤခးလၢကၢ အိၣ်တလဲၤဟီ မလီၤလၢဘ့ၣ်နီၤသဝဲန့ၣ် အဝဲဒၣ်စတူးဖဲသီဖျိကဲဘၣ်လၢကိးဂၤဒဲးစဲး လၢအဝဲဒၣ်လၢ်လီၤနသုဆီဆွဲမၤဘူးကဲဘၣ်လၢကိးဂၤဒဲးစဲးန့ၣ် အဝဲဒၣ် ယမၤဒ်သံယါ ယလီၤပျါနသုဘ့ၣ်နီၤသဝဲလီၤန့ၣ် အဝဲဒၣ်ဒီပုၢ်ဝဲၢ်ကီၢ်ပူၤဝဲၢ်ချၢနီၤ ကၠီသရၣ်မၤပုၢ်ဝဲၢ်နီၤ ဖံဖုမုၢ်ဖါတံၢ်သူၣ်ဘီၣ်သးစၢ်ကိးဒံကိးဂၤဒဲးနီၤ ဒီးလဲၤအိၣ်လၢထံဂၤကီၢ်ဂၤခဲလၢာ် ပှၤကညီဖိအိၣ်ထံရူၢ်ကီၢ်ပူၤအိၣ်ကိးကိးဘ့ၣ်ဒဲး လၢဆၢထၢၣ်တၢ်မ့ၢ်တၢ်တီဆၢထၢၣ်ဃူဃူဒူဒူ ပကသူၣ်အကီၢ်မုၢ်သူလ့ၤ ပကသူၣ်အသုးမုၢ်ဒိၣ်တဖုဃီတဖျၢၣ်ဃီ လဲၤဒ်သိးအီၣ်ဒ်သိး ပကမၤဒ်သိးနီၤ အဃိမ့ၢ်န့ၣ် တဟါညါန့ၣ် ပကဆူၣ်တီတကိးန့ၣ် ပသုးမုၢ်ဒိၣ်ကိးဂၤကိးဒံကိးဒဲးဘၣ်လၢတက့ၢ်နီၤ အဝဲဒၣ် ယကဆူၣ်တီဝဲဒၣ်လၢဆီဆီမၤစၢၤ လိၣ်ဝဲတၢ်မၤစၢၤနီၤ အဝဲဒၣ်လါလဲၣ်န့ၣ် ပကမၤတၢ်အီၣ်တၢ်အီ ပကလိၣ်ဝဲဒၣ် တၢ်ချံတၢ်သၣ်နီၤ အဝဲလါလဲၣ်န့ၣ် အဝဲဒၣ်ယအဲၣ်ဒိးတဲဝဲဒၣ် ပကဆူၣ်တီဝဲဒၣ် ယဝဲဒၣ် ယမိၢ်ယပၢ် ယသရၣ်သမါ ယဖံဖု ယခိၣ်ယနၢ် ဆၢထၢၣ်တၢ်မ့ၢ်တၢ်တီ သူၣ်ဒူသးဒူ သူၣ်ဆူၣ်သးဆူၣ်နီၤ သူၣ်ဘီၣ်သးစၢ် ဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်နီၤ လဲၤတၢ်မဲာ်ညါဘၣ်န့ၣ်နီၤ ပူၤဒၣ်တၢ်ဖှီၣ်တၢ်နး တၢ်ကီတၢ်ခဲ တၢ်ခိၣ်ဆူၣ်ခိၣ်နၢ် ပဝဲကျိချံပှၤသၣ် ထံကစၢ်သ့ၣ်ကစၢ် ဝါကစၢ် ဟံၣ်ကစၢ်ဃီကစၢ် နီၢ်ခိနီၢ်သး ခိၣ်နၢ်သးမံၤ နီၢ်ကီၢ်နီၢ်မၠၣ် ဖဲ 2022 လါတဘ့ၣ် 26 သီ တၢ်မ့ၢ်တၢ်တီတၢ်တီတၢ်လိၤ မုၢ်နံၤမုၢ်သီ မုၢ်နံၤဒိၣ်မုၢ်နံၤသီ မုၢ်နံၤထီ ဟဲက့ၤတၢ်သူတၢ်ပှၤ ဟဲက့ၤအိၣ်ဒီးပှၤကိးဒံကိးဂၤဒဲးလၢတက့ၢ် ဟဲက့ၤမၤသကိး ဟဲက့ၤအိၣ်ဒီးကီၢ်သူလ့ၤ ပက့ၤသူၣ်ဝဲကီၢ်သူလ့ၤ ဖျဲၣ်ဖျဲၣ်ချ့ချ့ ချ့ချ့ဖျဲၣ်ဖျဲၣ်ချ့ဘၣ်လၢတက့ၢ်နီၤ ပူၤဒုၣ်ပူၤဒါ နၢၤဒုၣ်နၢၤဒါ ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးသု ဖံးယါဒ့ယါသးကအိၣ်ဒီးသု က့ၤမၤန့ၢ်ကီၢ်သူလ့ၤ ဖျဲၣ်ဖျဲၣ်ချ့ချ့ဘၣ်လၢက့ၤ ပက့ၤထံၣ်အသးလၢကီၢ်သူလ့ၤနီၤ ယဲဒီပုၢ်ဝဲၢ်လၢဆီဆီမၤစၢၤ ယအိၣ်မ့ၢ်ဂ့ၤ လဲၤမၤစၢၤပှၤအိၣ်မ့ၢ်ဂ့ၤနီၤ အဝဲဒၣ် ဆီဆီမၤစၢၤ ဆၢတၢ်မ့ၢ်တၢ်တီဘၣ်န့ၣ်နီၤ အိၣ်လၢထံဂၤကီၢ်ဂၤမ့ၢ် အိၣ်ကီၢ်ပူၤမ့ၢ် အိၣ်ယူၤကီၢ်မ့ၢ် အိၣ်ကီၢ်ကၠီၣ်တဲၣ်မ့ၢ်ဂ့ၤနီၤ အဝဲဒၣ်ပူၤဝဲဒၣ်တၢ်ဖှီၣ်တၢ်နး တၢ်ကီတၢ်ခဲ တၢ်ခိၣ်ဆူၣ်ခိၣ်နၢ် ပူၤဝဲကျိချံပှၤသၣ် ပူၤဝဲတၢ်ဆူးတၢ်ဆါ တၢ်အၢတၢ်သီကိးဒံကိးဂၤဒဲးဘၣ်လၢတက့ၢ် ဒ်သိးသူၣ်သးအိၣ်ဂုာ်ကျဲးစၢးတၢ်မ့ၢ်ဒ်ယွၤသူၣ်သးအိၣ်န့ၣ် လိၣ်ဘၣ်လီၤကီလၢထီၣ်ပထီၣ်လၢတက့ၢ်နီၤ မ့ၢ်လီၤန့ၣ် ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသုနီၤ ဖံးယါဒ့ယါသးကအိၣ်ဒီးနသုနီၤ လိၣ်ဘၣ်လီၤကီလၢထီၣ်ပထီၣ်လၢတက့ၢ် က့ၤထံၣ်အသးလၢကီၢ်သူလ့ၤ ဖျဲၣ်ဖျဲၣ်ချ့ချ့ဘၣ်လၢတက့ၢ်နီၤ ဘၣ်ဘၣ် ယတချုးဒီးနီၤ အိၣ်ဆိလၢစဲးလဂၤအံၤလၢချီၣ် ပှၤခူဂဲၤစဲးဖိအံၤ ဝဲဒၣ် ဖျိးဂဲၤစဲးဖိလဂၤန့ၣ်ဂၤအလိၣ်ဒိန့ၣ် အဝဲဝဲဟဲစဲးဖိအရ့ဒိၣ်တဂၤခံဂၤနီၤ ဝံသးစူၤ ဘၣ်ဘၣ်.